လဲၣ်နီၤ. တနွံညါအံၤ ပကွဲမုာ်ဘၣ်ကဒီးပှၤ ပဝဲပှၤဒိကနၣ်တၢ်ဖိ ဒီးပှၤကွၢ်တၢ်ဖိသ့ၣ်တဖၣ် လၢအိၣ်ဘှံးနံၤတၢ်မၤလိလၢသီတနွံကဒီး ဒီးကွဲမုာ်ဒီးပဆၢဂ့ၤဆၢဝါသုကိးဂၤဒဲးလီၤ. ဒီးပတၢ်မၤလိတနွံညါအံၤန့ၣ် အခိၣ်တီန့ၣ် ကွၢ်ပှၤပိာ်ထူအမဲာ်သး, ကွၢ်ပှၤပိာ်ထူအမဲာ်သး ခီန့ၣ် ကွၢ်ဒီးဟံးန့ၢ်မၤလိအီၤ လၢပှၤပိာ်ထူတဂၤန့ၣ်အိၣ်န့ၣ်, ဒီးပကမၤလိပှၤပိာ်ထူတဂၤန့ၣ် မ့ၢ်မတၤတဂၤလဲၣ်, ပကကွၢ်အီၤဒ်လဲၣ်. ဒီးဖဲအံၤဟီန့ၣ် တၢ်ကလုၢ်ထူလၢပတနွံညါဟီန့ၣ် တဲဝဲဒ်လဲၣ်န့ၣ် 2 ကရံၣ်သူး ခိၣ် 3 ဆၢဖိ 18, မ့မ့ၢ်ပဝဲဒၣ်ခဲလၢာ်အံၤ ပမဲာ်တကျၢၤဘၢဘၣ်ဒီး ပကွၢ်ကစၢ်အလၤကပီၤဒ်လၢမဲာ်ထံကလၤပူၤအသိးသတးဒီး, ပဘၣ်တၢ်လဲလိာ်ပသးဆူတၢ်အက့ၢ်အဂီၤတမံၤဃီလီၤ. လၢတၢ်လၤကပီၤဆူတၢ်လၤကပီၤ ဒ်လၢကစၢ်အသးအသိးန့ၣ်လီၤ. အဆၢခိၣ် 10 ဂ့ၤဒိၣ်မး, မ့ၢ်တဲလၢအညီန့ၣ် ပတၢ်အိၣ်မူ တၢ်လၢပကွၢ်သ့ၣ်တဖၣ်န့ၣ် လၢပတၢ်အိၣ်မူသ့ၣ်တဖၣ်န့ၣ် လဲလိာ်ပသးန့ၣ်စ့ၢ်ကီးလီၤ. အဃိပမ့ၢ်ကွၢ်ခရံာ် ဒီးအလုၢ်အလၢ်သကဲးပဝးဒီး ပတၢ်အိၣ်မူသ့ၣ်တဖၣ်န့ၣ် ကလီၤဂာ်လၢခရံာ်ဒီးအလုၢ်အလၢ်သကဲးပဝးလီၤ. ပမ့ၢ်ကွၢ်တၢ်လၢတဂ့ၤဘၣ်ဒီး ပတၢ်အိၣ်မူသ့ၣ်တဖၣ်န့ၣ် ကလီၤဂာ်တၢ်တဂ့ၤဘၣ်လီၤ. တၢ်ကလုၢ်ထူတဲဝဲဒ်အံၤလီၤ. ဒီးတနံၤညါပကမၤလိဘၣ်ဃးဒီး ဒ်ပှၤပိာ်ထူတဂၤအသိး, ပှၤပိာ်ထူတဂၤန့ၣ် မၤကဆှီထူ ဘၣ်မၤလၢမ့ၣ်အူကိၢ်ကိၢ်လီၤ. မ့ၣ်အူမ့ၢ်တကိၢ်ဘၣ်န့ၣ် ဘၣ်သ့ၣ်န့ၣ် ထူန့ၣ်တကဆှီဘၣ်, ဒီးကမၤကဆှီဝဲအဘျီတဖၣ်အဘျီလီၤ. ဒီးကိးဘျီဒဲးန့ၣ် မ့ၣ်အူန့ၣ် ကကိၢ်ဒိၣ်ဒီးကကိၢ်ဒိၣ်ဟီလီၤ. တၢ်သံကွၢ်ဃီန့ၣ် တၢ်သံကွၢ်ဃီန့ၣ် ပှၤပိာ်ထူဖိတဂၤန့ၣ် ကသ့ၣ်ညါဝဲဒ်လဲၣ်, ထူန့ၣ် အကဆှီလံဧါ တကဆှီလံဧါန့ၣ် ပှၤပိာ်ထူန့ၣ် ကတဲဝဲဒ်လဲၣ်. ပှၤပိာ်ထူကတဲဝဲဒ်လဲၣ်. တုၤဖဲယကွၢ်လီၤထူတလိၣ်န့ၣ်, ဒီးယမ့ၢ်ထံၣ်လီၤက့ၤ ယမဲာ်သၣ်လၢထူတလိၣ်န့ၣ်အပူၤဒီး, ယသ့ၣ်ညါလၢထူတလိၣ်န့ၣ် ကဆှီဝဲဒၣ်လီၤ. အဃိတနွံညါပကမၤလိ တၢ်မၤကွၢ် ဒီးတၢ်နးတၢ်ဖှီၣ်လၢ ပဘၣ်တူၢ်ဘၣ်သ့ၣ်တဖၣ်အံၤန့ၣ် မ့ၢ်ကမၤကဆှီပှၤဒ်လဲၣ်, မ့ၢ်ကပာ်ဖျါထီၣ်ပသကဲးပဝး ဒ်လဲၣ်သ့ၣ်တဖၣ်လဲၣ်. အဃိကွဲမုာ်ကဒီးသု, ဒီးအိၣ်ဒီးပှၤလၢပတၢ်မၤလိတနွံညါအံၤ, ဒီးအိၣ်ဒီးပှၤ ဒီးကွၢ်ကဒီးကနၣ်သကိး တုၤလၢကတၢၢ်တက့ၢ်. တချုးပလဲၤတၢ်မၤလိဘၣ် ပဃ့ဘါထုကဖၣ်ဖုၣ်ကိာ်. ကစၢ် ပစံးဘျုးနၤဒိၣ်မးလၢနဟ့ၣ်ပှၤတၢ်ခွဲးတၢ်ယာ်လၢပကမၤလိနကလုၢ်ကထါလီၤ. ဒီးဆၢကတီၢ်နၣ်ရံၣ်ခဲအံၤ ပဃ့လၢနကဟ့ၣ်ပှၤတၢ်ကူၣ်တၢ်ဆးလၢထးခီ, အိးထီၣ်ပသးတၢ်ဆိကမိၣ်ဆိကမးသ့ၣ်တဖၣ် ဒီးမၤကဆှီပသူၣ်ပသး ဒ်သိးပကသ့နၢ်ပၢၢ်တၢ်လၢပမၤလိဘၣ်သ့ၣ်တဖၣ်စ့ၢ်ကီးန့ၣ်တက့ၢ်. လၢခရံာ်မံၤဃ့ဒၣ်နၤ အလီၢ်မူခိၣ်ပၢ်ဧၢ, အၤမ့ၣ်. ကဲဂ့ၤလံ ခဲအံၤပကလဲၤတၢ်မၤလိ, တၢ်မၤလိမူခီၣ်ထံးနံၤ, တၢ်မၤလိခိၣ်တီန့ၣ် လၢအက့ၢ်အဂီၤအပူၤ, လၢအက့ၢ်အဂီၤအပူၤ ခီမ့ၢ်လၢယွၤအက့ၢ်အဂီၤအပူၤ. ဖဲအံၤန့ၣ် လံာ်စီဆှံပထံၣ်န့ၣ်ဖဲလၢရိမ့ၤခိၣ် 8 ဆၢဖိ 27 န့ၣ်ဖဲ လံာ်စီဆှံစံးဝဲဒ်လဲၣ်, အဂ့ၢ်ဒ်အံၤ, ပှၤလၢအသ့ၣ်ညါပာ်ဝဲတဖၣ်န့ၣ် စံၣ်ညီၣ်ပာ်စ့ၢ်ကီးဝဲလၢ အကလီၤဂာ်ဒီးအဖိခွါအက့ၢ်အဂီၤ ဒ်သိးအဝဲဒၣ်ကကဲထီၣ်ဝဲကိလၢဒီပုၢ်ဝဲၢ်အါဂၤအကျါန့ၣ်လီၤ. လံာ်စီဆှံတဲဝဲဒ်လဲၣ်န့ၣ်, ယွၤသ့ၣ်ညါဝဲဒၣ်, ယွၤဘၣ်သး ယွၤစံၣ်ညီၣ်ပာ်စၢၤဝဲ, ယွၤပာ်လီၤပာ်စၢၤဝဲ, ပကလီၤဂာ်ဒီးယွၤအဖိခွါ, ပကလီၤဂာ်ဒီးခရံာ်လီၤ. ယွၤဘၣ်သးဝဲဒၣ်ပကလီၤဂာ်ဒီးခရံာ်လီၤ. ဒ်သိးဒီး မ့ၢ်ကွၢ်လၢ 1 မိၤၡ့ခိၣ်, 1 မိၤၡ့ခိၣ် 1 ဆၢဖိ 27 ပူၤန့ၣ်, ယွၤတ့လီၤပှၤကညီန့ၣ်လၢယွၤအက့ၢ်အဂီၤဒၣ်ဝဲ ဒီးယွၤဘၣ်သးဝဲဒၣ်လၢ ပှၤကညီသ့ၣ်တဖၣ်န့ၣ် ကလီၤဂာ်ဒီးယွၤအက့ၢ်အဂီၤလီၤ. ယွၤအလၤကပီၤ ယွၤအသကဲးပဝး ကအိၣ်လၢပပူၤလီၤ. သနာ်က့န့ၣ် မ့ၢ်လၢတၢ်ဒဲးဘး, မ့ၢ်လၢတၢ်ဒဲးဘးနုာ်လီၤဒီး မၤဟးဂီၤက့ၤပလုၢ်လၢ်သကဲးပဝး, မၤဟးဂီၤပတၢ်ဆိကမိၣ်ဆိကမးသ့ၣ်တဖၣ်ဒီး ပတၢ်အိၣ်မူပသကဲးပဝးသ့ၣ်တဖၣ်န့ၣ် တလီၤဂာ်ဒီးယွၤလၢၤဘၣ်. ပသ့ၣ်ညါလံာ်စီဆှံတဲဝဲလၢယွၤန့ၣ်အဲၣ်ဒၣ်, ယွၤန့ၣ်ဝံသးစူၤဒၣ်လီၤ. သနာ်က့နၤယၤပှၤ ပတပှဲၤဒီးတၢ်အဲၣ်တၢ်ကွံဘၣ်. အါစုအါဘျီနီၤ ပတၢ်အိၣ်မူသ့ၣ်တဖၣ်န့ၣ် တဖျါဝဲဒၣ်လၢပှၤအဲၣ်တၢ်ကွံတၢ်ဘၣ်. ယွၤန့ၣ်ဝံသးစူၤဒၣ်, ပဝဲဒၣ်န့ၣ်ပသးတစူၤဘၣ်. ပသူၣ်အ့န့ ပသးအ့န့, ပအ့ၣ်လိာ်သး, ပတဲဆါလိာ်သး, ပတၢ်ဝံသးစူၤသ့ၣ်တဖၣ်တအိၣ်ဘၣ်. သနာ်က့ယွၤန့ၣ်ဝံသးစူၤဒၣ်, ယွၤန့ၣ်အဲၣ်ဒၣ်, ပတအဲၣ်ဒၣ်ဘၣ်, ပဘၣ်သးမၤဒၢၣ်လိာ်သး, ပဘၣ်သးတဲဟးဂီၤလိာ်သး, ယွၤန့ၣ်ဟ့ၣ်လီၤသး, ပဝဲဒၣ်န့ၣ် ပဟ့ၣ်လီၤပသးတမုာ်ဘၣ်, ပဘၣ်သးပာ်ဒိၣ်ပသး, ပဘၣ်သးပာ်ထီၣ်ထီပသး. အဃိပတၢ်အိၣ်မူသ့ၣ်တဖၣ်န့ၣ်န့ၣ် ကဲဝဲတၢ်တခါလၢ မၤဟးဂီၤဝဲဒၣ်ယွၤအလၤကပီၤလီၤ. မၤဟးဂီၤဝဲဒၣ်ယွၤအလၤကပီၤလီၤ. အဃိ ပထံၣ်ဘၣ်စဲဃဲးလီၤ. မ့ၢ်လၢတၢ်ဒ်န့ၣ်တဖၣ်အဃိဒီး ယွၤန့ၣ်ဘၣ်သးဘှီက့ၤပှၤ, ယွၤန့ၣ်ဘၣ်သးမၤဂ့ၤထီၣ်က့ၤဝဲဒၣ် အလၤကပီၤ ဒီးအက့ၢ်အဂီၤလၢပပူၤလီၤ. ဖဲအံၤန့ၣ် မ့ၢ်ကွၢ်န့ၣ်နီၤ ပဘၣ်သ့ၣ်ညါလၢ ကစၢ်ယွၤနီၢ်ကစၢ်ဒၣ်ဝဲ မၤဝဲကျဲအဘိဘိဒ်သိးလၢပတၢ်အိၣ်မူန့ၣ် ကဂ့ၤထီၣ်က့ၤဒီးအီၤ, ကဂ့ၤထီၣ်က့ၤဒ်သိးလီၤဂာ်ဒီးအီၤ, ဒီးပဝဲဒၣ်စ့ၢ်ကီးန့ၣ် ဒ်သိးပကဲဝဲပှၤခရံာ်ဖိပှၤနာ်ယွၤအသိးဒီး ပဘၣ်ပာ်သူၣ်ပာ်သးတခါလၢ တၢ်ဂ့ၤဒီးတၢ်အၢ, တၢ်သဘံၣ်သဘုၣ်တခါအံၤန့ၣ် အိၣ်ဝဲလၢပကပၤဝးတဒံးဘၣ်လီၤ. မုၣ်ကီၤလံၢ်ဒီးကစၢ်ယွၤ တၢ်ဂ့ၤဒီးတၢ်အၢခံခါလၢလီၢ်ကီဝဲဒၣ်ပသးသမူအံၤန့ၣ်ဒီး အိၣ်ဝဲလၢပပၤဝးဝးလီၤ. တၢ်လၢပကွၢ်မ့ၢ်ဂ့ၤ, တၢ်လၢပဖံးမၤသ့ၣ်တဖၣ်မ့ၢ်ဂ့ၤန့ၣ်ဒီး အါစုအါဘျီန့ၣ်ဒီး ကမၤဟးဂီၤပသးအိၣ်, ကမၤဆူၣ်ထီၣ်ပသးအိၣ်, ကဆှၢဝဲလၢတၢ်ဂ့ၤအိၣ်, ကဆှၢဝဲလၢတၢ်တဂ့ၤဘၣ်အိၣ်. အဃိ ဒ်သိးယွၤဘၣ်သးဝဲဒၣ် ယွၤအဖိအလံၤသ့ၣ်တဖၣ်န့ၣ်ဒီး ကပာ်ဖျါထီၣ်က့ၤဝဲဒၣ် ယွၤအလၤကပီၤလၢ ပသကဲးပဝးအပူၤဒီး တၢ်လၢပသကဲးပဝးဒ်သိးကလၢပှဲၤထီၣ်အဂီၢ်န့ၣ် လိၣ်ဘၣ်ဝဲဒၣ်တၢ်မၤလၤကပီၤယွၤ ဒီးတၢ်မၤလၤကပီၤခရံာ်ကဘၣ်ပာ်ဝဲဒၣ်လၢပသကဲးပဝးအပူၤလီၤ. ဒီးယွၤလီၢ်ကီဝဲသ့ၣ်တဖၣ်န့ၣ်လီၤ. ပမ့ၢ်မၤဒ်န့ၣ်ဒီး ပှၤအါဂၤသ့ၣ်တဖၣ်န့ၣ် ကထံၣ်က့ၤဝဲဒၣ် ယွၤအတၢ်အဲၣ်တၢ်ကွံလၢပပူၤလီၤ. အဃိပာ်သူၣ်ပာ်သးဒီပုၢ်ဝဲၢ်သ့ၣ်ဒီး ပတၢ်အိၣ်မူပူၤ မ့ၢ်ပလီၤဂာ်ဒီးယွၤထဲလဲၣ်. ပမ့ၢ်ဘၣ်တၢ်လီၤဂာ်ဒီးယွၤဒီး မ့ၢ်ပသးသမူန့ၣ် မ့ၢ်ပအးလီၤလၢသးစီဆှံအပူၤစ့ၢ်ကီး. လံာ်စီဆှံဟ့ၣ်ဂံၢ်ဘါလၢ ပမ့ၢ်အးလီၤပသးသမူလၢသးစီဆှံအပူၤဒီး သးစီဆှံန့ၣ်ကမၤကဆှီပှၤ, ဒီးကဟ့ၣ်ပှၤတၢ်ဂံၢ်တၢ်ဘါလၢပကတၢ်အိၣ်မူန့ၣ်ကလီၤဂာ်ဒီးယွၤလီၤ. ဒီးဒ်တၢ်ကလုၢ်ထူစံးဝဲအသိးဒီး ပမ့ၢ်ကွၢ်ထီၣ်လၢယွၤကိးနံၤဒဲးလၢပတၢ်အိၣ်မူပူၤဒီး ပတၢ်အိၣ်မူန့ၣ် ပကဘူးထီၣ်ဒီးယွၤဒီးပကလီၤဂာ်ထီၣ်ဒီးယွၤလီၤ. အဃိပကပာ်သူၣ်ပာ်သးဖဲအံၤ ဒီးပကအိၣ်မူဂ့ၤကတၢၢ်ဒ်သိးဒီးယွၤဘၣ်သးလၢပကလီၤဂာ်ဒီးအီၤအသိးဒီး ပကအိၣ်မူအီၤလၢအဂ့ၤကတၢၢ် ဒီးပကပာ်သူၣ်ပာ်သး, ဒီးတၢ်လၢပမၤမ့ၢ်ဂ့ၤ, ပစံးကတိၤမ့ၢ်ဂ့ၤခဲလၢာ်, တၢ်လၢပကွၢ်မ့ၢ်ဂ့ၤဒီး ကမ့ၢ်တၢ်တခါလၢအဘၣ်ယွၤသး, ကမ့ၢ်တၢ်တခါလၢအဘၣ်သးစီဆှံသး, ဒီးပတၢ်အိၣ်မူန့ၣ် ကဘူးထီၣ်ဒီးယွၤ ဒီးကပာ်ဖျါထီၣ်ဝဲဒၣ်ယွၤအလၤကပီၤလၢပသကဲးပဝးအပူၤလီၤ. မ်ကစၢ်ဆိၣ်ဂ့ၤကိးဂၤဒဲးတက့ၢ်. တၢ်ဘျုး. ဂ့ၤလံ, ခဲအံၤပကလဲၤဆူမုၢ်ခံနံၤတၢ်မၤလိ, မုၢ်ခံနံၤတၢ်မၤလိအခိၣ်တီမ့ၢ်ဝဲ တၢ်နာ်လၢမ့ၣ်အူအတၢ်မၤကဆှီတၢ်အပူၤ. တချုးလၢဒံးဆူညါဘၣ်န့ၣ် ယအဲၣ်ဒိးဖးယဲလံာ်စီဆှံတဆၢ, ထံၣ်န့ၢ်အီၤလၢယိၤဘးခိၣ် 23 ဆၢဖိ 10, ဘၣ်ဆၣ်ဒီးသ့ၣ်ညါကျဲလၢယပူၤလီၤ. တုၤအမၤကွၢ်ယၤဝံၤဒီး ယကဲထီၣ်ဒ်ထူဧိၤလွဲဧိၤအသိးန့ၣ်လီၤ. တၢ်မၤလိတနံၤညါအံၤန့ၣ် အတဲတၢ်ဂ့ၢ်ဘၣ်ဃးဒီးစီၤယိၤဘးအဂ့ၢ်အကျိၤန့ၣ်လီၤ. ပသ့ၣ်ညါစီၤယိၤဘးအဂ့ၢ်အကျိၤန့ၣ်လီၤ. ပမ့ၢ်ကွၢ်ဃီၤဖဲယိၤဘးခိၣ် 1 န့ၣ်, ယိၤဘးခိၣ် 1 အဆၢဖိ 1 န့ၣ်စံးဝဲဒၣ်, ပှၤတဂၤအိၣ်ဝဲလၢကီၢ်အူစးအပူၤ, အမံၤမ့ၢ်စီၤယိၤဘးလီၤ. ဒီးပှၤတဂၤန့ၣ် မ့ၢ်ပှၤအလၢအပှဲၤ, ဒီးအတီအလိၤ, ဒီးပှၤလၢအပျံၤယွၤ, ဒီးဟးဆှဲးတၢ်အၢလီၤ. မ့ၢ်လီၤ. ဒ်ပမ့ၢ်ပှၤခရံာ်ဖိအသိး ပသ့ၣ်ညါပတၢ်အိၣ်မူန့ၣ် ပအိၣ်မူဝဲဒၣ်လၢမုၣ်ကီၤလံၢ်ဒီးယွၤအဘၢၣ်စၢၤန့ၣ်လီၤ. မ့ၢ်ပကအိၣ်ဂၢၢ်ဆိးကျၢၤလၢယွၤအပူၤဧါ, မ့တမ့ၢ်ဘၣ်ဟီၣ်ခိၣ်န့ၣ် ပကလီၤလၢမုၣ်ကီၤလံၢ်အပူၤဧါန့ၣ် ပသ့ၣ်ညါဝဲလီၤ. ဒီးလၢတၢ်န့ၣ်အဃိန့ၣ် ပမ့ၢ်ကွၢ်ဖဲယိၤဘးခိၣ် 1 အဆၢဖိ 9 တုၤလၢ 11 န့ၣ် ပာ်ဖျါထီၣ်ဝဲဒၣ်က့ၤ, ဒီးမုၣ်ကီၤလံၢ်စံးဆၢယွၤဒီးစံးဝဲဒၣ်, စီၤယိၤဘးပျံၤယွၤလီၤ. တၢ်ကလီကလီအဂီၢ်စ့ၢ်ကီးဧါ. နမၤကရၢဝၤတရံးအီၤ, ဒီးဝၤတရံးအဟံၣ်, ဒီးဝၤတရံးကယဲၢ်တၢ်လၢအအိၣ်ဒီးအီၤတခီလၢ်လၢ် တမ့ၢ်ဘၣ်ဧါ. နဆိၣ်ဂ့ၤအစုအတၢ်မၤ, ဒီးအတၢ်ဖိတၢ်လံၤအါထီၣ်ဂီၢ်ထီၣ်လၢကီၢ်အပူၤလီၤ. မ့မ့ၢ်ယူၤထီၣ်လၢနစု, ဒီးထိးကယဲၢ်တၢ်လၢအအိၣ်ဒီးအီၤ, ဒီးကစိာ်မၤနၤလၢနမဲာ်သၣ်ပူၤလီၤ. မုၣ်ကီၤလံၢ်လဲၤထံၣ်လိာ်သးဒီးယွၤ, ဒီးယွၤတဲအီၤ, နထံၣ်ယပျဲၢ်စီၤယိၤဘးယဲၢ်ဧါ, မ့ၢ်ပှၤတဂၤလၢအသးတီဒီးယၤလီၤ. ဒီးမုၣ်ကီၤလံၢ်စံးဆၢဝဲဒၣ်ဒ်လဲၣ်ဃီလဲၣ်န့ၣ် ဒ်သိးပမ့ၢ်ကွၢ်ဖဲလံာ်စီဆှံအပူၤပာ်ဖျါထီၣ်ဝဲဒၣ် ခီဖျိလၢနဆိၣ်ဂ့ၤအီၤအဃိန့ၣ်ဒီး အိၣ်တီအိၣ်လိၤဒီးနၤန့ၣ်လီၤ. နမ့ၢ်ဟ့ၣ်ခွဲးလၢ န့ၣ် ယမ့ၢ်မၤနးမၤဖှီၣ်အီၤန့ၣ် အကဆိၣ်အၢနၤလီၤ. ဒီးယွၤဟ့ၣ်အီၤခွဲးန့ၣ်လီၤ. ဒီးပမ့ၢ်ဆဲးကွၢ်ကဒါအံၤ ယိၤဘးခိၣ် 1 ဒီးတဆီတဆီ 2, 3, 4 ဒီးပကထံၣ်ဘၣ်စီၤယိၤဘးအတၢ်တူၢ်ဘၣ်သ့ၣ်တဖၣ်န့ၣ်လီၤ. အခိၣ်တီကတၢၢ်န့ၣ်န့ၣ် အဆၣ်ဖိကီၢ်ဖိ အတၢ်ဖိတၢ်လံၤ အတၢ်ဖံးတၢ်မၤခဲလၢာ်ခဲဆ့သ့ၣ်တဖၣ်န့ၣ် ဟးဂီၤကွံာ်ဝဲလီၤ. ဒီးလၢန့ၣ်အမဲာ်ညါန့ၣ် အဖိသ့ၣ်တဖၣ်န့ၣ် အဝဲသ့ၣ်သံကွံာ်ဝဲဒၣ်လီၤ. ဒီးဖဲအံၤန့ၣ် ယိၤဘးခိၣ် 1 ဆၢဖိ 1 ပာ်ဖျါထီၣ်ဝဲဒၣ်လၢ စီၤယိၤဘးန့ၣ် မ့ၢ်ပှၤတဂၤလၢအသးတီဒီးယွၤ, မ့ၢ်ဧါတမ့ၢ်ဧါန့ၣ် ပကဆဲးကွၢ်ဖဲ ယိၤဘးခိၣ် 1 အဆၢဖိ 20 တုၤလၢ 22 န့ၣ် ပာ်ဖျါထီၣ်ဝဲဒၣ်ဖဲအံၤလီၤ. တုၤန့ၣ်တစု စီၤယိၤဘးဂဲၤဆၢထၢၣ်, ဒီးဖီအစ့, ဒီးလူအခိၣ်, ဒီးထိၣ်လီၤပှီၢ်အသးလၢဟီၣ်ခိၣ်, ဒီးဘူၣ်ထီၣ်ဘါထီၣ်တၢ်, ဒီးစံးဝဲဒၣ်, ယဟဲထီၣ်လၢယမိၢ်အဒၢလီၢ်အပူၤန့ၣ် အိၣ်ဘ့ၣ်စ့, ဒီးအိၣ်ဘ့ၣ်စ့န့ၣ် ယကက့ၤက့ၤဖဲန့ၣ်လီၤ. ယွၤဟ့ၣ်လီၤတၢ်, ဒီးယွၤဟံးထီၣ်ကွံာ်တၢ်, မ်ယွၤအမံၤဘၣ်တၢ်ဆိၣ်ဂ့ၤအီၤတက့ၢ်. လၢကယဲၢ်တၢ်အံၤအပူၤခဲလၢာ်န့ၣ် စီၤယိၤဘးတမၤတၢ်ဒဲးဘးဘၣ်, ဒီးတပာ်တၢ်ကမၣ်လၢယွၤအလိၤဘၣ်. ဆၣ်ဖိကီၢ်ဖိ အတၢ်ဖံးတၢ်မၤဟးဂူာ်ဟးဂီၤ အဖိသံ ဖဲအံၤန့ၣ် စီၤယိၤဘး တဆိအၢယွၤဘၣ်. မ့မ့ၢ်တခီ စံးထီၣ်ပတြၢၤယွၤ ဒီးမၤလၤကပီၤယွၤတခီ, ဒီးပဟံးန့ၢ်တၢ်မၤလိသ့ဒ်လဲၣ်ဃီလဲၣ်. ပမ့ၢ်ကွၢ်လၢတၢ်မၤလိပူၤန့ၣ် စံးဝဲဒၣ်ဒ်လဲၣ်ဃီလဲၣ်န့ၣ်, ဘၣ်သ့ၣ်သ့ၣ်ပတၢ်လဲၤခီဖျိဒီး အတဒ်သိးဒီးစီၤယိၤဘးဘၣ်. တၢ်မ့ၢ်တခီဒ်န့ၣ် လၢပတၢ်အိၣ်မူအဂီၢ်န့ၣ် တၢ်လဲၤခီဖျိလၢပလဲၤခီဖျိဘၣ်န့ၣ် အါတက့ၢ်ဒံးအိၣ်မးနီၤ. ပဖဲဟ့ၣ်ဒုးဝဲအဒိတနီၤ, တၢ်တထံၣ်န့ၣ် ဘၣ်သ့ၣ်သ့ၣ် နလဲၤဝဲနုာ်တၢ်မၤသီဘျီဒ်န့ၣ် နမၤတၢ်တဘၣ်ဘၣ်. ဝံၤဘျီဒ်န့ၣ် အိၣ်ဒီးပြဿနာ ဒီးဘၣ်သ့ၣ်သ့ၣ်နပှ့ၤဟံၣ်အသီဖျၢၣ်ဒီး တုၤမ့ၢ်လၢနပှ့ၤဟံၣ်ဝံၤဘျီဒ်န့ၣ် နကွၢ်ဟံၣ်တဖျၢၣ်အံၤန့ၣ် အိၣ်တနဲဘၣ်ဘှီက့ၤတၢ်လီၤ. ဒီးနသူၣ်ဘၣ်ဒိသးဘၣ်ဒိလီၤ. ဒီးစံးဝဲဒၣ် တဘျီတခီၣ်ဖဲနလဲၤမၤတၢ်မၤအသီခါန့ၣ်န့ၣ် ပှၤမၤကလံၤနၤ ပှၤတပာ်ကဲနၤဘၣ် ပှၤစံးအၢစံးသီနၤ, နကလဲၤခီဖျိဘၣ်တၢ်တရံး, ဒီးတဘျီတခီၣ်န့ၣ် ဘၣ်သ့ၣ်သ့ၣ်လၢနဟံၣ်ဖိဃီဖိပူၤန့ၣ် ဒီပုၢ်ဝဲၢ်သ့ၣ်တဖၣ်တနၢ်ပၢၢ်နၤဘၣ်. ဒီးလၢန့ၣ်အမဲာ်ညါန့ၣ် ဘၣ်သ့ၣ်သ့ၣ်လၢနတၢ်အိၣ်မူန့ၣ် ကဒိးန့ၢ်ဘၣ်တၢ်ဆိးက့ဆါဘီ, ဒီးနကျိၣ်နစ့သ့ၣ်တဖၣ်တအိၣ်လၢၤနီတဘ့ၣ်လၢၤဘၣ်. ဒီးနကလဲၤခီဖျိဘၣ်တၢ်တရံးန့ၣ်လီၤ. ဖဲနလဲၤခီဖျိဘၣ်တၢ်သ့ၣ်တဖၣ်အံၤအခါန့ၣ်န့ၣ် မ့ၢ်နအိၣ်တီအိၣ်လိၤဒီးယွၤဧါ, မ့ၢ်နသ့စံးထီၣ်ပတြၢၤယွၤစ့ၢ်ကီးဧါ. ပမ့ၢ်ကွၢ်ကဒါအံၤလၢစီၤယိၤဘးအီၤဒ်န့ၣ် ပမ့ၢ်ကွၢ်ဖဲယိၤဘးအအိၣ် 23 ဆၢဖိ 10 န့ၣ် တၢ်မၤကွၢ်သ့ၣ်တဖၣ်အံၤန့ၣ် စီၤယိၤဘးနၢ်ပၢၢ်ဝဲဒၣ်လၢယွၤမၤကွၢ်အီၤ လၢမုၢ်တနံၤန့ၣ် အသကဲးပဝးသ့ၣ်တဖၣ်အံၤန့ၣ် ကစီဆှံထီၣ်ကဂ့ၤထီၣ်ဒ်သိးဒီးထူ ခီပညီန့ၣ် ကဖျါဂ့ၤဝဲဒၣ်လၢယွၤအမဲာ်ညါအဂီၢ်န့ၣ်လီၤ. အတၢ်ကွၢ်စိအီၤဒ်န့ၣ် လၢန့ၣ်တကပၤဃီ, လၢပဝဲဒၣ်ပတၢ်ကွၢ်စိအီၤဒ်န့ၣ် ဖဲလဲၣ်တကပၤလဲၣ်. ပမ့ၢ်က့ၤကွၢ်က့ၤဖဲ တၢ်သံကွၢ်လၢတနံၤညါအံၤအဂီၢ်န့ၣ် စံးဝဲဒၣ်ဒ်လဲၣ်န့ၣ်, လၢနကစၢ်ဒၣ်နဲအတၢ်မၤလိအပူၤ တၢ်မၤကွၢ်တဖၣ်မၤဂ့ၤထီၣ်နၤဒီး မၤကဆှီထီၣ်နၤဆံးဒိၣ်ဆံးအါလဲၣ်. ဖဲပသဂၢၢ်ဘၣ်ဒီးတၢ်ကီတၢ်ခဲအခါန့ၣ် တၢ်သ့ၣ်တဖၣ်န့ၣ် မၤဂ့ၤထီၣ်ပတၢ်အိၣ်မူဆံးဒိၣ်လဲၣ်. ဒီးတၢ်သံကွၢ်ခံထံၣ်တထံၣ်န့ၣ် စံးဝဲဒၣ်ဒ်လဲၣ်န့ၣ်, ခီဖျိလၢတၢ်နးတၢ်ဖှီၣ်အမဲာ်ညါ ကျဲအဂၤမနုၤတဖၣ်အိၣ်ဒံးဝဲလၢကမၤကဆှီနၤအဂီၢ်န့ၣ်လဲၣ်. ဒီးယနာ်စ့ၢ်ကီးလၢသုကဒိးန့ၢ်ဘၣ်တၢ်မၤလိန့ၣ်လီၤ. ဂ့ၤလံ ခဲအံၤပကလဲၤဆူမုၢ်သၢနံၤတၢ်မၤလိ, တၢ်မၤလိအခိၣ်တီန့ၣ်မ့ၢ်ဝဲ ယ့ၣ်ၡူးအတၢ်ကတိၤလၢလီၢ်ခံကတၢၢ်တဖၣ်. ပမ့ၢ်ကွၢ်ဃီၤဖဲမးသဲအအိၣ် 25 န့ၣ် ပကထံၣ်ဘၣ် ကစၢ်ယ့ၣ်ၡူးခရံာ်အတၢ်ကတိၤဖဲန့ၣ်လီၤ. အခိၣ်တီတခါန့ၣ်အီၤဒ်န့ၣ် ပမ့ၢ်ကွၢ်ဃီၤဖဲမးသဲအအိၣ် 25 ဆၢဖိ 1 တုၤလၢ 12 န့ၣ် ပကထံၣ်ဘၣ်ဖဲန့ၣ်, ဒီးလၢအဝဲတပတီၢ်အီၤဒ်န့ၣ် ပမ့ၢ်ကွၢ်ဃီၤဖဲမးသဲအအိၣ် 25 အဆၢဖိ 31 တုၤလၢ 46 န့ၣ် ပကထံၣ်ဘၣ်ဖဲန့ၣ်လီၤ. ဒီးတၢ်မၤလိခံခါအံၤအီၤဒ်န့ၣ် အဒ်သိးလိာ်သး, တၢ်ကတိၤဒိခံခါအံၤမ့ၢ်နီၤ အလီၢ်ဂာ်လိာ်သး, ခံခါလၢာ်န့ၣ် တဲဝဲဒၣ်လၢကလဲၤဝဲဒၣ်လၢမူခိၣ်ဘီမုၢ်န့ၣ်လီၤ. ဒီးပကကွၢ်ဆိဃီၤလၢ အဆၢဖိ မးသဲအအိၣ် 25 အဆၢဖိ 1 တုၤလၢ 12 န့ၣ်, ဖဲန့ၣ် အတဲတၢ်ဂ့ၢ်ဘၣ်ဃးဒီးတလးမူးပိာ်မုၣ်အဂၤ 10, ယဲၢ်ဂၤန့ၣ် အိၣ်ဒီးတၢ်ကူၣ်သ့, ဒီးယဲၢ်ဂၤအဒုန့ၣ် တအိၣ်ဒီးတၢ်ကူၣ်သ့ဘၣ်. ဒီးဖဲအံၤန့ၣ် တုၤမ့ၢ်အဆၢကတီၢ်ဘၣ်န့ၣ်ဒီး တလးမူးပိာ်ခွါဟဲန့ၣ်ဒီး ခီဖျိလၢပှၤလၢအကူၣ်တၢ်တသ့ဘၣ်တဖၣ်န့ၣ် အသိတယၢဘၣ်အဃိန့ၣ်ဒီး ဃ့လိာ်ဝဲသိန့ၣ်လီၤ. ဒီးလၢအကူၣ်တၢ်သ့ယဲၢ်ဂၤအီၤဒီး ဟ့ၣ်ဒုးဝဲသိတသ့ဘၣ်. ပမ့ၢ်ဆိကမိၣ်ဒီး သိတစဲးဖိဒီး ဟ့ၣ်ဒုးဝဲကသ့မ့ၢ်နီၤ. ဘၣ်ဆၣ်သနာ်က့ ဟ့ၣ်ဒုးဝဲတသ့ဘၣ်. ဒီးလၢကစၢ်ယ့ၣ်ၡူးခရံာ်အတၢ်ကတိၤဒိတခါအံၤအီၤဒီး စံးဝဲဒၣ်လၢ ဒိလီၤဝဲဒၣ်လၢ တၢ်ကတိၤဒိတခါအံၤ လၢအလီၤဂာ်ဒ်သိးဒီးမူခိၣ်ဘီမုၢ်လီၤ. ခီပညီန့ၣ် ပှၤသ့ၣ်တဖၣ်ကလဲၤလၢမူခိၣ်ဘီမုၢ်လီၤ. ဒီးတၢ်မၤလိအီၤဒ်န့ၣ် ပာ်ဖျါထီၣ်ဝဲဒၣ် မ့ၢ်ပကဒိလီၤဝဲဒၣ်သိတခါအံၤလၢသးစီဆှံဧါ. ပမ့ၢ်ဒိလီၤသိလၢသးစီဆှံန့ၣ်ဒီး သးစီဆှံမၤတၢ်မနုၤလဲၣ်. ပမ့ၢ်ကွၢ်ဃီၤဖဲယၡါယၤ 61 ဆၢဖိ 1 န့ၣ်, ကစၢ်ယွၤအသးအိၣ်လၢယလိၤလီၤ. အဂ့ၢ်ဒ်အံၤ, ယွၤဖှူလံယၤ, ဒ်သိးယကစံၣ်တဲၤတဲလီၤတၢ်သးခုအကစီၣ်လၢပှၤဖှီၣ်ဖိယာ်ဖိ, မၢလီၤယၤဒ်သိးယကမၤဘျါက့ၤပှၤအသူၣ်ကၢ်အသးလီၤ. ဒ်သိးယကကိးထီၣ်တၢ်ထူၣ်ဖျဲးလၢ ပှၤဘၣ်တၢ်မၢကဲကုၢ်အီၤအဂီၢ်, ဒီးတၢ်အိးထီၣ်တၢ်လၢပှၤဘၣ်တၢ်စၢဃာ်အဂီၢ်လီၤ. ယွၤအသးစီဆှံမ့ၢ်အိၣ်ဒီးပှၤန့ၣ် ပကမၤတၢ်တရံးလီၤ. ဒီးပမ့ၢ်ကွၢ်ဖဲမၤတၢ်ခိၣ် 13 ဆၢဖိ 38 န့ၣ်, စံးဝဲဒၣ်ဒ်လဲၣ်န့ၣ်, ယွၤဖှူပှၤနၤစရ့းဖိယ့ၣ်ၡူးလၢသးစီဆှံဒီးတၢ်အစိအကမီၤလီၤ. အဝဲဒၣ်န့ၣ် လဲၤသကုၤဆးဒးဒီးမၤဂ့ၤတၢ်, ဒီးမၤဘျါက့ၤကယဲၢ်ပှၤလၢမုၣ်ကီၤလံၢ်မၤအၢမၤနးအီၤလီၤ. ဖဲန့ၣ် ယွၤအသးစီဆှံအိၣ်ဒီးကစၢ်ယ့ၣ်ၡူးခရံာ် ဒီးကစၢ်ယ့ၣ်ၡူးခရံာ်မၤတၢ်ဒိၣ်ဒိၣ်မုၢ်မုၢ်န့ၣ်လီၤ. ဒီးပမ့ၢ်ဒိလီၤဝဲဒၣ်သိတခါအံၤလၢ ပသကဲးပဝးန့ၣ်ဒီး လံာ်စီဆှံစံးဝဲဒၣ်ဒ်လဲၣ်ဃီလဲၣ်န့ၣ်, မးသဲခိၣ် 7 ဆၢဖိ 21 တုၤလၢ 23 န့ၣ်, ပှၤလၢအစံးဘၣ်ယၤ ကစၢ်ဧၢ ကစၢ်ဧၢန့ၣ်, တမ့ၢ်အကလဲၤနုာ်ဆူမူခိၣ်အဘီအမုၢ်ကိးဂၤဒဲးဘၣ်. မ့ၢ်ထဲပှၤလၢအမၤဝဲဖဲဒၣ်ယပၢ်အိၣ်လၢမူခိၣ်အသးန့ၣ်အအိၣ်လီၤ. တၢ်လၢမုၢ်တနံၤန့ၣ် ပှၤအါဂၤကစံးဘၣ်ယၤ, ကစၢ်ဧၢ ကစၢ်ဧၢ, ပကတိၤတၢ်လၢဝံအကျိာ်လၢနမံၤ, ဒီးပဟီထီၣ်ကွံာ်တၢ်နါလၢနမံၤ, ဒီးပမၤတၢ်လီၤလးအါမံၤလၢနမံၤ, တမ့ၢ်ဘၣ်ဧါ. တုၤန့ၣ်တစု ယကအုၣ်ယသးလၢအီၤ, ယတသ့ၣ်ညါဘၣ်သုနီတခီဘၣ်. ပှၤလၢအမၤတၢ်အၢတၢ်သီသ့ၣ်ဧၢ, ဟးဖးဒီးယၤတက့ၢ်. ဒီးဖဲအံၤန့ၣ် ပမ့ၢ်ဒိလီၤဝဲဒၣ်သိတခါအံၤလၢ သကဲးပဝးန့ၣ်ဒီး ပှၤတဂၤအသကဲးပဝးန့ၣ် ဒ်လဲၣ်ဃီလဲၣ်. ဖဲန့ၣ် လံာ်စီဆှံပာ်ဖျါထီၣ်ဝဲဒၣ်လၢ ပှၤလၢအမၤပၢ်ကစၢ်အသး ဒီးပမ့ၢ်ကွၢ်ကဒီးလၢမးသဲခိၣ် 25 အဆၢဖိ 34 တုၤလၢ 36 န့ၣ် ပာ်ဖျါထီၣ်ကဒီးဝဲဖဲန့ၣ်, တုၤန့ၣ်တစု စီၤပၤကစံးဘၣ်ပှၤအိၣ်လၢအစုထွဲတဖၣ်န့ၣ်, ပှၤလၢအဘၣ်ဆိၣ်ဂ့ၤလၢယပၢ်, သုဝဲသ့ၣ်ဧၢ, ဟဲန့ၢ်ဘၣ်သးဘီမုၢ်လၢအကတီၤပာ်န့ၢ်သုဂီၢ်လၢဟီၣ်ခိၣ်အခီၣ်ထံးကဲထီၣ်လံၤလံၤန့ၣ်တက့ၢ်. အဂ့ၢ်ဒ်အံၤ, တၢ်သၣ်ဝံၤယသး, ဒီးသုဟ့ၣ်အီၣ်ယၤလီၤ. တၢ်သူယသးလၢထံ, ဒီးသုဒုးအီယၤလီၤ. ယမ့ၢ်ပှၤတမှံၤ, ဒီးသုတူၢ်လိာ်ယၤလီၤ. ယအိၣ်ဘ့ၣ်ဆ့, ဒီးသုဒုးကူဒုးသိးယၤလီၤ. ယဆူးယဆါ, ဒီးသုအိၣ်သကိးယၤလီၤ. ယအိၣ်လၢဃိာ်ပူၤ, ဒီးသုဟဲဆူယအိၣ်လီၤ. ဖဲအံၤန့ၣ် ပှၤလၢအလဲၤနုာ်ဘၣ်ဆူမူခိၣ်ဘီမုၢ်အပူၤသ့ၣ်တဖၣ်အသကဲးပဝး ပာ်ဖျါထီၣ်ဝဲဒၣ်ဖဲန့ၣ်, ပှၤလၢအအဲၣ်ပှၤလၢအခိၣ်ဃၢၤ မၤစၢၤပှၤလၢအခိၣ်ဃၢၤ လဲၤဟးဝဲဒၣ်ပှၤမုၣ်ကမဲဖိဃဲ, ဒီးလဲၤဟးအိၣ်သကိးပှၤလၢအိၣ်လၢဃိာ်ပူၤသ့ၣ်တဖၣ်န့ၣ်လီၤ. လၢပတၢ်အိၣ်မူအပူၤအံၤန့ၣ် မ့ၢ်ပကဲဝဲဒၣ်ပှၤဒ်လဲၣ်တကလုာ်လဲၣ်. ပသ့ၣ်ညါတၢ်မ့ၢ်တၢ်တီ, ပတဲတၢ်မ့ၢ်တၢ်တီ, ဘၣ်ဆၣ်သနာ်က့အံၤန့ၣ် ပသကဲးပဝးသ့ၣ်တဖၣ်အံၤန့ၣ် မ့ၢ်ပှၤလၢအအဲၣ်ပှၤလၢပဃၢၤခီဖျိလၢပတၢ်ဖံးတၢ်မၤအဖီခိၣ်ဧါ. မ့ၢ်ဒၣ်ဟီ ပလဲၤထီၣ်မူခိၣ်ဘီမုၢ်န့ၣ် တမ့ၢ်လၢပတၢ်မၤသ့ၣ်တဖၣ်ဘၣ်. မ့မ့ၢ်တခီ ပသကဲးပဝးန့ၣ် အရ့ဒိၣ်လီၤ. ပပာ်ဖျါထီၣ်ပသကဲးပဝးလၢပှၤလၢပခိၣ်ပဃၢၤအိၣ်သ့ၣ်တဖၣ်ဒ်လဲၣ်ဃီလဲၣ်. ယွၤန့ၣ်ကကွၢ်ဝဲဒၣ်အဝဲဒၣ်န့ၣ်လီၤ. ပမ့ၢ်မၤတၢ်လၢအဘၣ်အသးန့ၣ်ဒီး ပကလဲၤနုာ်ဘၣ်ဆူမူခိၣ်ဘီမုၢ်န့ၣ်လီၤ. တၢ်သံကွၢ်အိၣ်ဖဲဖဲအံၤ စံးဝဲဒၣ်ဒ်လဲၣ်န့ၣ်, ဖဲပှၤတထံၣ်ဘၣ်နၤနီတဂၤဘၣ်အခါ နမ့ၢ်ပှၤဒ်လဲၣ်တဂၤလဲၣ်. တၢ်လၢပသကဲးပဝးန့ၣ် ဖဲပှၤတထံၣ်ပှၤနီတဂၤဘၣ်အခါ တၢ်လၢပမၤန့ၣ် အကဲဝဲဒၣ်ပသကဲးပဝးလီၤ. ဖဲပအိၣ်လၢပှၤမဲာ်ညါ ပမၤတၢ်သ့ၣ်တဖၣ်အီၤဒ်န့ၣ် ပသကဲးပဝးမ့ၢ်စ့ၢ် ဘၣ်ဆၣ်သနာ်က့တမ့ၢ်ခဲလၢာ်ဘၣ်. ဖဲပှၤတထံၣ်ပှၤဘၣ်အခါန့ၣ် တၢ်လၢပမၤတခါအံၤတခါအံၤန့ၣ် အကဲဝဲဒၣ်ပသကဲးပဝးလီၤ. တၢ်ကတိၤလၢညါတခါစံးဝဲဒၣ်ဒ်လဲၣ်ဃီလဲၣ်န့ၣ်, တၢ်စံးဆၢမနုၤတဲဘၣ်နၤဘၣ်ဃးတၢ်ဆီတလဲသး မနုၤတဖၣ်အိၣ်ဒံးဝဲလၢနလိၣ်မၤနဲန့ၣ်လဲၣ်. ခီဖျိလၢတၢ်သံကွၢ်လၢအမဲာ်ညါတခါအဃိန့ၣ်ဒီး ကွၢ်ကဒါက့ၤပတၢ်အိၣ်မူ, တၢ်လၢပကြၢးဆီတလဲန့ၣ် မ့ၢ်တၢ်အိၣ်ဒံးမနုၤန့ၣ်လဲၣ်. အရ့ဒိၣ်ကတၢၢ်လၢပတၢ်အိၣ်မူအပူၤန့ၣ် ပကဘၣ်မၤဒ်ယွၤတၢ်ဘၣ်သးန့ၣ်လီၤ. အဲၣ်ပှၤလၢပခိၣ်ဃၢၤ ဒ်ပအဲၣ်လီၤပသူၣ်ပသးန့ၣ်လီၤ. ယနာ်ယဲလၢပကဒိးန့ၢ်ဘၣ်တၢ်မၤလိန့ၣ်လီၤ. မ်ယွၤဆိၣ်ဂ့ၤဘၣ်နသုကိးနီၢ်ဂၤဒဲးန့ၣ်တက့ၢ်. တၢ်ဘျုး ဂ့ၤလံ, အခဲအံၤ ပကလဲၤကဒီးဆူမုၢ်လွံၢ်နံၤ, တၢ်ဂ့ၢ်ခိၣ်တီန့ၣ်မ့ၢ်ဝဲဒၣ် ပှၤကူၣ်တၢ်သ့ လၢလံာ်ဒၤနံးယ့လး ဒီးလံာ်လီၣ်ဖျါအပူၤန့ၣ် ပကထံၣ်ဘၣ်ဝဲ လၢမုၢ်နံၤခံကတၢၢ် လၢတၢ်အကတၢၢ်အဆၢကတီၢ်န့ၣ် ပှၤကညီကနီၤဖးလီၤသးခံဖု, တၢတဖုန့ၣ် မ့ၢ်ဝဲဒၣ် ပှၤတီပှၤလိၤ ဒီးပှၤစီဆှံ, မ့မ့ၢ်ခံဖုတဖုန့ၣ်မ့ၢ်ဝဲဒၣ် ပှၤအၢပှၤသီသ့ၣ်တဖၣ်လီၤ. ပကဖးဒိကနၣ်သကိးလံာ်စီဆှံတဆၢခံဆၢဖဲနီၤ, တၢတဆၢန့ၣ် ပထံၣ်န့ၢ်အီၤလၢ ဒၤနံးယ့လးအခိၣ် 12 ဆၢဖိ 10, ဒၤနံးယ့လးအခိၣ် 12 ဆၢဖိ 10, ပှၤအါဂၤ ကမၤကဆှီထီၣ်အသး, ဒီးကမၤဝါထီၣ်အသးဒၣ်ဝဲ, ဒီးကဆံးထီၣ်ဝဲလီၤ. မ့မ့ၢ်ပှၤအအၢတဖၣ်န့ၣ် ကမၤအၢတၢ်, ဒီးပှၤအၢန့ၣ် အနၢ်တပၢၢ်ဘၣ်တၢ်နီတဂၤဘၣ်. မ့မ့ၢ်ပှၤကူၣ်တၢ်သ့တဖၣ်န့ၣ် အနၢ်ကပၢၢ်တၢ်လီၤ. ပကဖးဒိကနၣ်သကိးလံာ်စီဆှံအသီတဆၢဒီးပထံၣ်န့ၢ်အီၤလၢ လီၣ်ဖျါခိၣ် 22 ဆၢဖိ 11, လီၣ်ဖျါခိၣ် 22 ဆၢဖိ 11, ပှၤလၢအတတီတလိၤဘၣ်န့ၣ် ကအိၣ်ဒၣ်ဝဲလၢအတတီတလိၤဘၣ်တက့ၢ်. ဒီးပှၤလၢအအၢအသီန့ၣ် ကအိၣ်ဒၣ်ဝဲလၢအအၢအသီတက့ၢ်. ဒီးပှၤလၢအတီအလိၤန့ၣ် ကအိၣ်ဒၣ်ဝဲလၢအတီအလိၤန့ၣ်တက့ၢ်. ဒီးပှၤလၢအစီအဆှံန့ၣ် ကအိၣ်ဒၣ်ဝဲလၢအစီအဆှံတက့ၢ်. တၢ်အကတၢၢ်အဆၢကတီၢ် မ့ၢ်ဝဲဒၣ် တၢ်ကီတၢ်ခဲအဆၢကတီၢ်လီၤ. တၢ်ကီတၢ်ခဲသ့ၣ်တဖၣ်လၢပတထံၣ်ဘၣ်အီၤနီတဘျီဘၣ်သ့ၣ်တဖၣ် ကအိၣ်ထီၣ်ဝဲဒၣ်န့ၣ်လီၤ. အဆၢကတီၢ်ဖဲန့ၣ် ပှၤအၢပှၤသီသ့ၣ်တဖၣ် တနၢ်ပၢၢ်တၢ်ဒီးတသ့ၣ်ညါတၢ်ဘၣ်. မ့မ့ၢ်ပှၤတီပှၤလိၤသ့ၣ်တဖၣ် ကအိၣ်ဒီးတၢ်သ့ၣ်ညါလီၤ. ကတိၤဒိခိၣ် 1 ဆၢဖိ 7 တဲဘၣ်ပှၤလၢ တၢ်ပျံၤယွၤန့ၣ်မ့ၢ်ဝဲဒၣ် တၢ်သ့ၣ်ညါအခီၣ်ထံးလီၤ. တၢ်ကိၢ်သံဒီးတၢ်သိၣ်လိန့ၣ် ပှၤဟးဂီၤဖိတပာ်ကဲဘၣ်လီၤ. ပှၤတီပှၤလိၤ, ပှၤကူၣ်တၢ်သ့သ့ၣ်တဖၣ် သ့ၣ်ညါဝဲဒၣ် တၢ်လၢအကဘၣ်မၤသး လၢမုၢ်နံၤခံကတၢၢ်သ့ၣ်တဖၣ်လီၤ. ခီဖျိအဝဲသ့ၣ်မၤလိဝဲဒၣ် ကစၢ်ယွၤကလုၢ်ကထါဂ့ၤဂ့ၤအဃိလီၤ. လၢအဝဲသ့ၣ်အဂီၢ်န့ၣ် တမ့ၢ်တၢ်လီၤကမၢကမၣ်နီတမံၤဘၣ်. အဝဲသ့ၣ်တဖၣ်အိၣ်ကတဲာ်ကတီၤအသး လၢတၢ်ကီတၢ်ခဲအဆၢကတီၢ်အပူၤန့ၣ်လီၤ. မ့မ့ၢ်ပှၤအၢပှၤသီသ့ၣ်တဖၣ်အံၤ မ့ၢ်ပှၤသ့ၣ်တဖၣ်လၢအခိၣ်ကိၤ, ဒီးအဝဲသ့ၣ်တဖၣ်န့ၣ် ကထီဒါယွၤ, ဒီးကလဲၤဒံးဒၣ်တၢ်ဆူညါလၢတၢ်အၢတၢ်သီအပူၤန့ၣ်လီၤ. တၢ်ဘျုး တၢ်ဘျုးဒိၣ်မးလီၤ. အခဲအံၤ ပကလဲၤကဒီးဆူမုၢ်ယဲၢ်နံၤ, တၢ်ဂ့ၢ်ခိၣ်တီန့ၣ်မ့ၢ်ဝဲဒၣ် သကဲးပဝးဒီး တၢ်အိၣ်ဒီးကရၢကရိ. ပကဖးဒိကနၣ်သကိးလံာ်စီဆှံတဆၢ ပထံၣ်န့ၢ်အီၤလၢ အ့းဖ့းစူးခိၣ် 4 ဆၢဖိ 13, အ့းဖ့းစူးခိၣ် 4 ဆၢဖိ 13 တဲဘၣ်ပှၤဒ်အံၤ, တုၤပတုၤလၢတၢ်တမံၤဃီ ဘၣ်ဃးဒီးတၢ်နာ်တမံၤဃီ, ဒီးတၢ်သ့ၣ်ညါယွၤအဖိခွါဒီး ပဒိၣ်တုာ်ခိၣ်ပှဲၤလၢတၢ်ထဲသိးဒီးခရံာ်အနီၢ်အတၢ်လၢတၢ်ပှဲၤအပူၤလီၤ. ဖဲစီၤပီလူးကွဲးလံာ်ဆူပှၤအ့းဖ့းစူးဖိသ့ၣ်တဖၣ်အအိၣ်အခါန့ၣ် အဝဲလီၣ်ဖျါထီၣ် အဝဲပာ်ဖျါထီၣ်ဝဲ လၢတၢ်အိၣ်ဖှိၣ်န့ၣ် မ့ၢ်တၢ်ဒ်သိးဒီး ပှၤကညီအနီၢ်ခိတဂၤအသိးလီၤ. ယ့ၣ်ၡူးန့ၣ်မ့ၢ်ဝဲဒၣ်တၢ်အခိၣ်, ဒီးအပှၤဂီၢ်မုၢ်သ့ၣ်တဖၣ်န့ၣ် မ့ၢ်ဝဲဒၣ်နီၢ်ခိအက့ၢ်အဂီၤအဂၤသ့ၣ်တဖၣ်လီၤ. ဖဲတၢ်အိၣ်ဖှိၣ်ဖိကိးဂၤဒဲးမၤသကိးတၢ်လၢသးတဖျၢၣ်ဃီအခါန့ၣ် တၢ်အိၣ်ဖှိၣ်အသကဲးပဝး ကအိၣ်ဖျါထီၣ်ဝဲဒၣ်န့ၣ်လီၤ. တၢ်သကဲးပဝးတခါအံၤ ဘၣ်တၢ်မၤကဆှီထီၣ်အီၤ, ဘၣ်တၢ်မၤဂ့ၤထီၣ်အီၤ, ဖဲတၢ်အိၣ်ဖှိၣ်ဖိကိးဂၤဒဲး မၤသကိးတၢ်လၢသးတဖျၢၣ်ဃီ လၢအအိၣ်ဒီးတၢ်ရ့လိာ်သး, တၢ်ဆီၣ်ထွဲလိာ်သး, ဒီးတၢ်မၤစၢၤလိာ်သးအခါန့ၣ်လီၤ. တၢ်အိၣ်ဖှိၣ်အတၢ်သကဲးပဝးတခါအံၤမ့ၢ်ဝဲဒၣ် တၢ်အုၣ်အသးလၢအအိၣ်ပှဲၤဝဲဒၣ်ဒီးတၢ်စိတၢ်ကမီၤဖးဒိၣ်လၢပှၤမူခိၣ်ဖိသ့ၣ်တဖၣ်အဂီၢ်န့ၣ်လီၤ. ဒီးလၢအလီၢ်ခံကတၢၢ်န့ၣ် ယအဲၣ်ဒိးဖးဝဲဒၣ်လံာ်စီဆှံတဆၢ, ပထံၣ်န့ၢ်အီၤလၢ အ့းဖ့းစူးခိၣ် 3 ဆၢဖိ 10, ဒ်သိးတၢ်အဒိၣ်အခိၣ် ဒီးတၢ်အစိအကမီၤလၢမူခိၣ်အလီၢ်တဖၣ်န့ၣ် ကသ့ၣ်ညါထီၣ်ခဲကနံၣ်အံၤ ယွၤအတၢ်ကူၣ်သ့လၢအဒိၣ်ဝဲအါဝဲန့ၣ်လၢတၢ်အိၣ်ဖှိၣ်အဃိ. တၢ်ဘျုး. ကဲဂ့ၤလံ, အခါပတၢ်မၤလိဒုး ကတၢၢ်ဖဲလီၤတနွံညါ ဒီးပစံးဘျုးဘၣ် ပဝဲဒၣ်ကိးနီၢ်ဂၤဒဲး လၢနီၤလီၤကစၢ်ကလုၢ်ကထါ ဒီးစံးဘျုးဘၣ်သုဝဲကိးဂၤဒဲးလၢသုဒိကနၣ် ဒီးကွၢ်ဒီးမၤလိကစၢ်ကလုၢ်ကထါဃုာ်ဒီးပှၤလီၤ. ဒီးယနာ်သပှၢ်ကတၢၢ်လၢ ကစၢ်ကလုၢ်ကထါလၢမၤလိသ့ၣ်တဖၣ်အံၤဒီး ကမၤစၢၤဝဲလၢပတၢ်အိၣ်မူ လၢပတၢ်သူၣ်ထီၣ်က့ၤပ လုၢ်လၢ်သကဲးပဝးသ့ၣ်တဖၣ်အံၤလီၤ. ဒီးလၢယွၤအဘျုးအဖှိၣ်အဃိဒီး ပလုၢ်လၢ်သကဲးပဝးလၢပသူၣ်ထီၣ်အံၤ ကမ့ၢ်ကသူၣ်ထီၣ်လၢတၢ်တီတၢ်လိၤအပူၤ, ဒီးဒ်ပမၤလိဘၣ်အသိးဒီး ပလုၢ်ပလၢ်ပသကဲးပဝးသ့ၣ်တဖၣ်အံၤ နဆါန့ၢ်ယၤတန့ၢ်ဘၣ်, ယဆါန့ၢ်နၤတန့ၢ်ဘၣ်, ယပှ့ၤလၢနအိၣ်တန့ၢ်ဘၣ်, နပှ့ၤလၢယအိၣ်တန့ၢ်ဘၣ်, ယဟ့ၣ်လၢနၤတသ့ဘၣ်, နဟ့ၣ်လၢယၤတသ့ဘၣ်. လုၢ်လၢ်သကဲးပဝးလၢအိၣ်ဒီးနၤ လၢအိၣ်ဒီးယၤတခါအံၤ ပကစၢ်ထီၣ်ဝဲဘၣ်သူၣ်အီၤလီၤ. ပကစၢ်ထီၣ်ဝဲဘၣ်သူၣ်အီၤလီၤ. လၢယွၤအဘျုးယွၤအဖှိၣ်အဃိ လၢယွၤအတၢ်တီတၢ်လိၤဖီခိၣ်ဒီး ပကသူၣ်ထီၣ်သကိးလၢ လီၤဂာ်ဒီးခရံာ်, လီၤဂာ်ဒီးယွၤ, ဒီးမ်ယွၤအလၤကပီၤ, ယွၤအသကဲးပဝး, ယွၤအက့ၢ်အဂီၤ, ယွၤအမဲာ်ကဖျါလၢပတၢ်အိၣ်မူတက့ၢ်. မ်ကစၢ်ကဆိၣ်ဂ့ၤကိးဂၤဒဲးတက့ၢ်. ဒီးခဲကနံၣ်ဒီး ကွဲမုာ်ကဒီးပဝဲဒၣ် ပှၤဒိကနၣ်တၢ်ဖိကိးဂၤဒဲး လၢကဟဲဒီးဒိကနၣ်သကိး ဒီးကွၢ်မၤလိသကိးကစၢ်ကလုၢ်ကထါဒီးပှၤလီၤ. ဒီးခဲကနံၣ်န့ၣ် တၢ်မၤလိခိၣ်တီန့ၣ် တၢ်ကိၢ်လၢတလၢကွံာ်အခၢး, တၢ်ကိၢ်ဒိၣ်တလၢ တလၢကွံာ်အခၢး, အဃိကွဲမုာ်ကဒီးသု ဒီးမၤချၢမၤနၢၤသုသး ဒီးပကထံၣ်လိာ်သးခဲကနံၣ်ကဒီး. အဃိန့ၣ် မ်ကစၢ်ကဆိၣ်ဂ့ၤကိးဂၤဒဲးတက့ၢ်. တၢ်ဘျုး.